ဂ့ၤ လၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်ခဲလၢာ် ဒီပုၢ်ဒီဝဲၢ်သ့ၣ် တနံၤညါအံၤ ယဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ นักข่าวอเมริกันเหยียบทุ่นระเบิดในเมียนมา นิ้วเท้าขาด အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ ပှၤမၤတၢ်ကစီၣ်တဂၤ အကဲပှၤအမဲရကၤဖိ လဲၤယီၢ်ဘၣ်ဝဲဒၣ်မ့ၣ်ပိၢ်လၢကီၢ်ပယီၤပူၤန့ၣ် တဲဝဲဒၣ်, ဝံၤဘျီန့ၣ်ဒီး တဲဝဲအခီၣ်နၢန့ၣ် ဖျိးကွံာ် သီၣ်တဲာ်ကွံာ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 18, 12, 2025 ဖဲမုၢ်ဂီၤခီအနၣ်ရံၣ် 10, 45 ပနံးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီ, ပှၤမၤတၢ်ကစီၣ်ဖိတဂၤကဲပှၤအမဲရကၤ လဲၤယီၢ်ဘၣ်မ့ၣ်ပိၢ်လၢကီၢ်ပယီၤပူၤ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ်ဒီးကွဲးဝဲဒၣ်ဆူမဲာ်ညါ ပှၤလၢယီၢ်ဘၣ်မ့ၣ်ပိၢ်တဂၤန့ၣ် အမံၤလၢ Colin Mayfield ကဲဝဲဒၣ်ပှၤမၤတၢ်ကစီၣ်သဘျ့ ယိၤတဲဝဲဒၣ်လၢ ช่างภาพ นักข่าวอิสระ အဝဲဘၣ်ဒိဝဲဒၣ်လၢတၢ်ယီၢ်ဘၣ်ဝဲဒၣ်မ့ၣ်ပိၢ် ဖဲအဝဲလဲၤနုာ်လီၤမၤဝဲဒၣ် တၢ်ဂ့ၢ်တၢ်ကျိၤ ယိၤကိးဝဲ สารคดี မ့ၢ်နီၤ အကဲ တၢ်ကစီၣ်က့ၤ ဒီးတၢ်ဂ့ၢ်တၢ်ကျိၤက့ၤ အဝဲလဲၤနုာ်လီၤမၤဝဲဒၣ်ဒီးပှၤ PDF ဖိသ့ၣ်တဖၣ် ဖဲန့ၣ်န့ၣ်ဒီး တဲဝဲဒၣ်ဟးပိာ်ဝဲဒၣ် PDF အသုးခံ လၢဝ့ၢ်တဖျၢၣ်ကိးဝဲဒၣ်မံၤလၢ တ့ဒံ အိၣ်ဝဲဒၣ်လၢဆီအကီၢ် Chin State လၢကလံၤကၠီၣ်တကပၤ ဖဲန့ၣ်န့ၣ်ဒီး တဲဝဲဒၣ်လၢ ทำให้เขาสูญเสียนิ้วเท้าสองนิ้ว အခီၣ်နၢလၢအစ့ၣ်တကပၤန့ၣ် သီၣ်တဲာ်ကွံာ်ဝဲဒၣ်ခံဘိ, အခီၣ်လၢအစ့ၣ်ဒီးအစုလၢအစ့ၣ်သနာ်က့န့ၣ်ဒီး မ့ၣ်ပိၢ်အက့ဘၣ်တဲဝဲဒၣ်. အဃိသတးဒီးန့ၣ်ဒီး လၢခံဘျီန့ၣ် တဲဝဲအဝဲ လဲၤကူစါက့ၤဝဲဒၣ်အသးလၢ India လၢကီၤလၤသူအကီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါနီၤ အနီၢ်ကစၢ်ဒၣ်ဝဲလီၤ Mayfield န့ၣ်လီၤ ပာ်ဖျါထီၣ်ဝဲဒၣ်လၢ Instagram အပူၤ အတဲဝဲတၢ်ကဲထီၣ်အသးန့ၣ် လၢအပူၤကွံာ်တလါလံ တၢ်လဲၤယီၢ်ဘၣ်ဝဲဒၣ်မ့ၣ်ပိၢ်တဘျီညါအံၤန့ၣ် ကဲထီၣ်ဝဲဒၣ်သးလၢလါ November 18 သီ ဖဲန့ၣ်န့ၣ်ဒီး တဲဝဲသးပိာ်လီၤဝဲဒၣ်သးအခံဒီး PDF အသုးလၢသးလဲၤမၤဝဲဒၣ်တၢ်ကစီၣ် ဖဲန့ၣ်န့ၣ်ဒီး သးလဲၤယီၢ်ဘၣ်ဝဲဒၣ်မ့ၣ်ပိၢ်န့ၣ် ဒီးဘၣ်ဒိဘၣ်ထံးဝဲ ပှၤဟ့ၣ်သးတၢ်ကူစါယါဘျါ လၢကီၢ်ပယီၤပူၤ ဖဲန့ၣ်န့ၣ် ခံနွံတဲဝဲဒၣ် အတၢ်န့ၣ်ဘၣ်ဒီးတဘၣ်ဂီၢ်တဝါဘၣ် လၢခံဘျီန့ၣ်ဒီး ပှၤလဲၤဆှၢအီၤလၢ India အကီၢ် လဲၤကူစါယါဘျါက့ၤဝဲဒၣ်အသး ဝံၤဘျီန့ၣ် တဲဝဲဒၣ်လၢ အတၢ်အိၣ်သးန့ၣ်ဂ့ၤထီၣ်က့ၤဝဲဒၣ်တပတီၢ်ဘၣ်တပတီၢ် လၢခံန့ၣ်ဒီး တဲဝဲဒၣ် และต้องสูญเสียเท้าซ้ายไป အခီၣ်ဆွဲတကပၤန့ၣ် တဲဝဲဒၣ် ဘၣ်ဟးဂီၤကွံာ်ဝဲ တၢ်ကစီၣ်န့ၣ်ကွဲးဝဲဒၣ်လၢ အခိၣ်တီန့ၣ် အခီၣ်နၢခံဘိဖျိးကွံာ် ဘၣ်ဆၣ်သနာ်က့ လၢတၢ်တခါန့ၣ် တဲဝဲဒၣ်အခီၣ်လီၤမၢ်ကွံာ်ဒီးပၤ အတၢ်န့ၣ် ယ confirm တဘူၣ်ဘၣ်မး မ့ၢ်တၢ်ကစီၣ်ကွဲးဝဲဒၣ် ကမၣ်တခါခါအခီၣ်သ့ၣ်ညါဘၣ် မ့မ့ၢ်လၢအလီၤတံၢ်လီၤဆဲးဒုး နပှၤဝဲအံၤန့ၣ် အခီၣ်နၢလီၤမၢ်ကွံာ်ခံဘိ မ့ၢ်အခီၣ်လီၤမၢ်လၢအစ့ၣ်ဒီတပၤန့ၣ် အဒုးတဲတဘၣ်ဘၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးဖျါထီၣ်ကဒီးဝဲ တဲဝဲဒၣ်လၢ မ့မ့ၢ်လၢ DVB အတၢ်ကစီၣ်သနာ်က့ အဝဲပာ်ဖျါထီၣ်စ့ၢ်ကီးဝဲ တဲဝဲဒၣ်တၢ်လီၢ်လၢ Mayfield အလဲၤယီၢ်ဘၣ်ဝဲဒၣ်မ့ၣ်ပိၢ်န့ၣ် ကဲဝဲဒၣ်ပယီၤပၢၤကီၢ် အတၢ်သမံသမိးအလီၢ်လီၢ်လံၤတတီၤ အိၣ်ဝဲဒၣ်လၢကစၢၢ်န့ၣ် ကိးဝဲဒၣ်လၢ Kennedy အကစၢၢ် တဲဝဲဒၣ်လၢအပူၤကွံာ်တယံာ်တမီၢ်ဘၣ်အံၤန့ၣ်ဒီး ပယီၤသုးန့ၣ် အပၢဃာ်ဝဲဒၣ်လီၢ်ကဝီၤဖဲန့ၣ်မး ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢလၢခံဘျီန့ၣ် ဘၣ်ဒီးကမ့ၢ်လၢပှၤ PDF လဲၤမၤန့ၢ်ကွံာ်အတၢ်ဂီၤဧါ, လဲၤမၤန့ၢ်ကွံာ်အတၢ်အဃိသတးဒီးန့ၣ်ဒီး မ့ၢ်တၢ်လီၢ်လၢသီသီလီၤ. Mayfield ဒီးလဲၤပိာ်ဝဲဒၣ်သးခံဒီးပှၤ PDF သ့ၣ်တဖၣ်န့ၣ် လၢခံဘျီန့ၣ် လဲၤယီၢ်ဘၣ်ဝဲဒၣ်မ့ၣ်ပိၢ်ဖဲန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်ဆူမဲာ်ညါတစဲးဖိ, တဲဝဲဒၣ်လၢ Mayfield န့ၣ်ဒီး အဝဲဒၣ်လဲၤဝဲဒၣ်လၢဆီအကီၢ် ဒ်သိးဒီးကဒိဝဲဒၣ်တၢ်ဂီၤမူဘၣ်ထွဲဘၣ်ဃးလိာ်သးဒီးတၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢကီၢ်ပယီၤပူၤ လၢဆၢကတီၢ်နၣ်ရံၣ်ခါအံၤန့ၣ်လီၤ. တကးဒံးဘၣ် တဲဝဲဒၣ် Mayfield တဂၤအံၤန့ၣ်ဒီး အဝဲမ့ၢ်ဝဲပှၤမၤတၢ်ကစီၣ်ဒီးပှၤဒိတၢ်ကစီၣ်တၢ်ဂီၤမူ သဘျ့တဂၤ လဲၤဝဲဒၣ်လၢဟီၣ်ခိၣ်ဒီဖျၢၣ်လီၤ. လၢ Syria အကီၢ်နာ်က့ လၢအပူၤကွံာ်အဝဲလဲၤဝဲဒၣ်လံ, ဝံၤဘျီန့ၣ်ဒီးလၢ Haiti အကီၢ်သနာ်က့ ဖဲန့ၣ်အခါန့ၣ်ဒီး တၢ်သဘံၣ်သဘုၣ်ကဲထီၣ်န့ၣ် အဝဲလဲၤက့ၤ, ဝံၤဘျီန့ၣ်ဒီး Ukraine ဒီး Russia အတၢ်ဒုးသနာ်က့ Mayfield လဲၤဒီးဒိတၢ်ဂီၤမူဝံၤလံစ့ၢ်ကီး, ဒီးဖဲအပူၤကွံာ်ကိၢ်ကိၢ်လၢၤလၢၤအံၤန့ၣ် ဖဲလါ November န့ၣ်ဒီး အဝဲလဲၤနုာ်လီၤဝဲဒၣ်လၢကီၢ်ပယီၤစ့ၢ်ကီး, ဘၣ်ဆၣ်နာ်က့န့ၣ်ဒီး လၢကီၢ်ပယီၤဘျီဒီး အဝဲအခီၣ်လီၤမၢ်ကွံာ်, မ့မ့ၢ်လၢအလဲၤလၢ Syria မ့ၢ်ဂ့ၤ Haiti မ့ၢ်ဂ့ၤ လၢ Ukraine ဒီး Russia မ့ၢ်ဂ့ၤန့ၣ်ဒုး တၢ်ကီတၢ်ခဲတအိၣ်ဘၣ်, အဝဲပူၤဖျဲးဝဲဒၣ်ဂ့ၤဂ့ၤဘၣ်ဘၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတကဲး, တဲဝဲဒၣ်တၢ်လၢကီၢ်ပယီၤန့ၣ်ဒီး မ့ၢ်ဝဲဒၣ်ကီၢ်တဘ့ၣ်လၢတၢ်လီၤဘၣ်ယိၣ်အါကတၢၢ် ဘၣ်ဃးဒီးမ့ၣ်ပိၢ်ဟီၣ်လာ်သ့ၣ်တဖၣ်န့ၣ်လီၤ. အဃိန့ၣ်ဒီး တဲဝဲစးထီၣ်လၢပှၤဟံးဆူၣ်တၢ်စိတၢ်ကမီၤဖဲ 2021 ဝံၤန့ၣ် ပထံၣ်ဘၣ်လၢကီၢ်တဘ့ၣ်အံၤအပူၤန့ၣ်ဒီး တဲဝဲဒၣ်လၢမ့ၣ်ပိၢ်သ့ၣ်တဖၣ်န့ၣ် အါထီၣ်ဝဲဒၣ် ဂီၢ်မုၢ်ဂီၢ်ပၤလီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် Landmine Monitor Report 2025 အတၢ်ပာ်ဖျါန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲန့ၣ်ဒီး မၤတဘၣ်ဘၣ်, တၢ်နသးသမူဒုးနလဲၤလၢတၢ်ဘၣ်ယိၣ်အကျါဒုး တၢ်လီၤဘၣ်ယိၣ်အိၣ်ဒၣ်ဃီ, နမ့ၢ်တလဲၤလၢတၢ်လီၤဘၣ်ယိၣ်အကျါဘၣ်န့ၣ်ဒုး တၢ်ဘၣ်ယိၣ်တအိၣ်ဘၣ်. အဃိသတးဒီးန့ၣ်ဒီး ယဲဒၣ်န့ၣ်ဒုး ယတၢ်အိၣ်မူပူၤကကန့ၣ်လီၤ. ဒ်သိးဒီးထံလီၢ်ကီၢ်ပူၤ တၢ်ဘံဘူစၢၤသၢမ့ၢ်ကဲထီၣ် ပယီၤမ့ၢ်ဟဲခးလီၤတၢ်မဒုမတၤ တၢ်ဖံးစၢၤမၤစၢၤ မ့ၢ်ဘၣ်လဲၤတၢ်ဂ့ၤလဲၤတဘူၣ်ဘၣ်. ဒ်သိးဒီးဖဲအပူၤကွံာ် တသီခံသီအံၤန့ၣ်ဒီး အနီၢ်ကီၢ်န့ၣ်ဒုး တၢ်ဖံးစၢၤမၤစၢၤအိၣ်လၢထံလီၢ်ကီၢ်ပူၤမး ယလဲၤတဘူၣ်ဘၣ်. အဃိသတးဒီးန့ၣ်ဒီး ယဟ့ၣ်လီၤက့ၤပှၤဘၣ်မူဘၣ်ဒါလၢကဟံးထီၣ်ဖီၣ်ထီၣ်က့ၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်ပှၤအမဲရကၤမၤတၢ်ကစီၣ်တဂၤ အဝဲဘၣ်ဒိဝဲဒၣ်လၢကီၢ်ပယီၤပူၤ လဲၤယီၢ်ဘၣ်ဝဲဒၣ်မ့ၣ်ပိၢ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.